ဃံတဂ့ၤဒီး, ပာ်သုလၢအလၤကပီၤမဲာ်ညါတအိၣ်ဘၣ်ဒီး, မဲာ်သူမဲာ်ဂီၤဘၣ်လၢတၢ်သူၣ်ခုသးခုဒိၣ်ဒိၣ်ကလဲာ်အပူၤ, ယွၤတဂၤဃီ ပှၤအုၣ်က့ၤခီၣ်က့ၤပှၤလၢပကစၢ်ယ့ၣ်ၡူးတဂၤအဃိန့ၣ်, တၢ်လၤတၢ်ကပီၤကဟုကညီၢ် တၢ်ဂံၢ်စၢ်ဘါစၢ် တၢ်စိတၢ်ကမီၤ မ်အအိၣ်လၢအလိၤလၢတၢ်သွၣ်ခိၣ်တံၢ် ခဲကနံၣ်အံၤကယဲၢ်အစိၤစိၤအဃၣ်ဃၣ်ခဲလၢာ်တက့ၢ်. အၤမ့ၣ်. ပဘါထုကဖၣ်. ပၢ်ဧၢ, တၢ်ဘျုးလီၤ ဒ်ပဃ့တ့ၢ်လံအသိး ကစၢ်ဘူၣ်တၢ်ဘါလဲၤသးဘျ့ဘျ့ဆှီဆှီဒီးတကးဒံးဘၣ်, ပနာ်ဘၣ်နကလုၢ်ကထါ, ဒီးနကလုၢ်ကထါတဲပှၤဒ်သိး ဖိသၣ်ဆံးသ့ၣ်တဖၣ် ဖိဒံဖိသၣ်မ့ၢ်တၢ်ကဲၤသးလၢနၤအသိးန့ၣ် နကဘၣ်ပၢၤဃာ်လီၤ. ဖိသၣ်ပှၢ်သးဘိ ညါမိၢ်ပၢ်သ့ၣ်တဖၣ် ဒ်နဟ့ၣ်တ့ၢ်လံအီၤ ဖိမုၣ်ဖိခွါဖိသ့ၣ်တဖၣ်အသိးန့ၣ် အဝဲသ့ၣ်မ့ၢ်အးလီၤက့ၤဝဲလၢစုပူၤလၢာ်လၢာ်ဆ့ဆ့လီၤ. ရ့နၢ်ခီဖိပှဲၤလီၤ 14 နံၣ် လီၤအဲၣ်လီၤကွံလီၤ. ယဆိၣ်ဂ့ၤရ့နၢ်ခီလၢကစၢ်ခရံာ်မံၤလီၤ. ဒ်အဝဲပာ်အဲၣ်ပာ်ဘျုးကစၢ်ခရံာ်အသိးလီၤ. ဒ်အဝဲမ့ၢ်ဖိမုၣ်ဖိတဂၤဒီးပှၤသးစၢ်ဖိတဂၤအသိးန့ၣ်, ပၢ်ဧၢ, ခါဆူညါတၢ်အိၣ်မူအိၣ်လၢနစုပူၤလီၤ. သိၣ်အီၤသီအီၤ ဟ့ၣ်အီၤတၢ်ကူၣ်သ့ လၢနီၢ်ပၤကွဲးပာ်တၢ်အဲၣ်ဒိးတၢ်အၢ, မၤပှဲၤဒီးတၢ်ကူၣ်သ့လၢတၢ်မၤလိမၤဒိးအပူၤ, နကဟ့ၣ်အီၤဖၠးဖဲညၣ်လၢအဂ့ၤ, ဒီးတကးဒံးဘၣ် မုၢ်တနံၤကမ့ၢ်က့ၤဖိမုၣ်ဖိတဂၤလၢ ကဲထီၣ်တၢ်ဆိၣ်ဂ့ၤလၢမိၢ်ပၢ်ဒီပုၢ်ဒီဝဲၢ်အဂီၢ်, ပှၤကိးဂၤဒဲးအဂီၢ် အဒိၣ်ကတၢၢ် နကသူလီၤဘၣ် နဘီမုၢ်တၢ်မုၢ်ထွဲလဲၤထီၣ်အဂီၢ် ပသ့အီၤပာ်လၢနစုပူၤလၢာ်ဆ့လီၤ. ခါဆူညါအတၢ်အိၣ်မူသကဲးပဝးတၢ်လဲၤတၢ်က့ၤခဲလၢာ် ကမ့ၢ်နၤလၢနပၢဆှၢနမၤပှဲၤနသးစီဆှံ နကသူလီၤဘၣ် ပသ့အီၤပာ်လီၤက့ၤသးသမူ လၢနစုပူၤလၢာ်ဆ့လီၤ. ဒ်န့ၣ်အသိးန့ၣ် ဖုစိထူပှဲၤလီၤအနံၣ် 10 နဆှၢဘၣ်အီၤဂ့ၤဘၣ်ဘၣ်လီၤ. ဒ်မိၢ်တဂၤတဲဒ်ဝဲအသိးန့ၣ် တၢ်ဆူးတၢ်ဆါလိာ်လၢတၢ်သးဒ့ၣ်တခါန့ၣ် တနံၤအံၤန့ၣ် ဟ့ၣ်လီၤကွံာ်လၢနစုပူၤလၢာ်ဆ့လံ. ပဆိၣ်ဂ့ၤဖုစိထူလၢကစၢ်ခရံာ်မံၤလီၤ. တၢ်ဆူးတၢ်ဆါတဖၣ်ခဲလၢာ် ပနီၢ်ဟးထီၣ်လၢကစၢ်ခရံာ်မံၤလီၤ. ပထံသ့ၣ်ညါသ့ၣ်တဖၣ်ခဲလၢာ် ကဘၣ်ဘျိးဘၣ်ဒါဘၣ်က့ၤဒီး တၢ်သးဘ့ၣ်တအိၣ်လၢၤနီတဘျီ ကကဲထီၣ်က့ၤဖိသၣ်ဖိခွါဖိတဂၤလၢ ဒိၣ်ထီၣ် ပှဲၤဒီးဒူၣ် ပှဲၤဒီးဒ့ ပှဲၤဒီးတၢ်ကူၣ်သ့ ပှဲၤဒီးတၢ်သ့ၣ်ညါအဖၢၣ် မိၢ်ပၢ်ကသးခုဘၣ်ခီဖျိလၢအဝဲအဃိ နကသူလီၤဘၣ်အီၤဒိၣ်ဒိၣ်ကလဲာ်စ့လီၤ. မုၢ်တနံၤအံၤ ပာ်လီၤနစုပူၤလၢာ်ဆ့လီၤ. မၤပှဲၤဒီးသးစီဆှံဒီးပၢ်ဧၢ, မူခိၣ်ကလူးဝးတံၢ်အီၤဒီးလဲၤတၢ်ဒီးအီၤ ပၢဆှၢအီၤ ဟ့ၣ်အီၤတၢ်ကူၣ်သ့ဒီးသူလီၤဘၣ်က့ၤအီၤဒ်တၢ်ဘၣ်သးက့ၤဒ်န့ၣ်အသိးန့ၣ် ဒ်မိၢ်တဂၤတဲဒ်ဝဲအသိး ခီဖျိတၢ်ဆူးတၢ်ဆါအဃိသတးန့ၣ် ဘၣ်ထီၣ်က့ၤလွံၢ်တီၤလီၤ. စးလၢမုၢ်တနံၤခါဆူညါ ဖုစိထူဖိတအိၣ်လၢပှၤအဖီလာ်လၢၤဘၣ်, ကိးက့ၤလၢပှၤအဖီခိၣ်အဃိတၢ်ဘျုးဒီး မ်နုာ်တၢ်စံးထီၣ်ပတြၢၤတက့ၢ်. ကကဲထီၣ်ပှၤတဂၤလၢဖျိးဆူလၢပှၤအါဂၤမဲာ်ညါအဃိတၢ်ဘျုးစ့ၢ်ကီးန့ၣ်လီၤ. ပၢ်ဧၢ, ပယူာ်ထီၣ်ထီနံၤစီဆှံလီၤ. ဖုစိထူအတၢ်အိၣ်မူဒ်မိၢ်အးလီၤတ့ၢ်ဝဲလၢ 17 ဖိဃီဖိအးလီၤတ့ၢ်ဝဲလၢစုပူၤအသိးန့ၣ် တနံၤအံၤ မ့ၢ်နတၢ်လီၤပၢ်ဧၢ, သိၣ်သီက့ၤဒီးသူလီၤဘၣ်က့ၤအီၤဒ်တၢ်ဘၣ်သးက့ၤ ဒ်န့ၣ်အသိးန့ၣ် ဘဲလးခရံာ်စိဖိ ပှဲၤလီၤ 5 နံၣ်တီတီ နလဲၤတၢ်ဒီးအီၤလီၤ. အသွံၣ်တပှဲၤဘၣ်. ပဆိကမိၣ်လၢဖိခွါတဂၤအံၤလၢဟဲတုၤသီသီခါန့ၣ် တအိၣ်မူလၢၤဘၣ်. ပၢ်ဧၢ, နမၤတၢ်လီၤလးလၢဖိခွါတဂၤအံၤတၢ်အိၣ်မူပူၤလီၤ. အဃိသတးဒ်နမၤတၢ်လီၤလးတ့ၢ်လံ နပာ်မူတ့ၢ်အီၤအသိးန့ၣ် မုၢ်နံၤမုၢ်သီခါဆူညါမ့ၢ်နတၢ်လီၤပၢ်ဧၢ, ဘဲလးခရံာ်စိဖိ စးလီၤထီၣ်ကၠိလံ တနံၤအံၤ နကမၤပှဲၤဒီးတၢ်ကူၣ်သ့ နကမၤပှဲၤဒီးတၢ်သ့ၣ်ညါနၢ်ပၢၢ် အဝဲမ့ၢ်ဝဲဒၣ်ဖိခွါဖိတဂၤလၢလီၤအဲၣ်လီၤကွံလီၤ. အဃိသတးပၢ်ဧၢ, စးလီၤတနံၤခါဆူညါ နကပာ်ဘၣ်ဘၢလၢနသွံၣ် နကပျဲဖုခိၣ်ကလူးဝးတြီၤဒီး အတၢ်လဲၤတၢ်က့ၤတၢ်ဖံးတၢ်မၤတၢ်အိၣ်တၢ်ဆိးသကဲးပဝးသ့ၣ်တဖၣ်ခဲလၢာ် ပှၤကိးဂၤဒဲးကဘၣ်ဆိၣ်ဂ့ၤခီဖျိ ပှၤကိးဂၤဒဲးကသးခုဘၣ်ခီဖျိလီၤ. ပှၤကိးဂၤဒဲးကန့ၢ်ဘၣ်က့ၤတၢ်ကွ့ၢ်ခီၣ်က့ၤခီဖျိပသ့အီၤ တနံၤအံၤပၢ်ဧၢ, ဆိၣ်ဂ့ၤအီၤဒီးသူလီၤဘၣ်က့ၤအီၤဒ်တၢ်ဘၣ်သးက့ၤ မုၢ်နံၤမုၢ်သီလၢအိၣ်ထီၣ်သ့ၣ်တဖၣ် မ့ၢ်နတၢ်အဃိသတးန့ၣ် ပာ်လီၤက့ၤနစုပူၤလၢာ်ဆ့လီၤ. ပၢ်သးဘိ စံးဘျုးစ့ၢ်ကီးနၤလီၤ. ဆၢဖုစိဖိ ပှဲၤထီၣ် 3 နံၣ် နဆိၣ်ဂ့ၤအီၤလီၤ. ဖိသၣ်ဖိတဂၤအံၤပှဲၤ လီၤအဲၣ်လီၤကွံလီၤ. မ့ၢ်အိၣ် 3 နံၣ်သနာ်က့ကတိၤတၢ် ပၢ်ဧၢ, လီၤအဲၣ်လီၤကွံလၢယွၤတကီၢ်ညီမဲာ်ညါလီၤ. ဆၢဖုစိဖိ မုၢ်နံၤမုၢ်သီလၢအိၣ်ထီၣ်သ့ၣ်တဖၣ် မ့ၢ်နတၢ်လီၤပၢ်ဧၢ, ဆိၣ်ဂ့ၤအီၤတက့ၢ်. အဝဲတလဲၤဘၣ်တထီၣ်ဘၣ်ကၠိဒံးဘၣ်. နကမၤပှဲၤဒီးနသးစီဆှံ နကမၤပှဲၤဒီးတၢ်ကူၣ်သ့ နကမၤပှဲၤနစိနကမီၤ, ဆၢဖုစိဖိကမ့ၢ် ဖိမုၣ်နီၢ်နီၢ်ဒိၣ်ဖိတဂၤ, ဒီးတကးဒံးဘၣ် ဖိမုၣ်ဒိၣ်ဖိတဂၤလၢကမ့ၢ်ဒိအံၤတဘၣ်လၢ ဒ့ဖိဒ့မုၣ်ဖိအဂီၢ်, လၢဆၢကမှံစိအဂီၢ်, ဒီးပၢ်သးဘိ မုၢ်တနံၤခါဆူညါ ဆၢဖုစိဖိကမ့ၢ်ဖိမုၣ်ဖိတဂၤလၢ နသူလီၤဘၣ်အီၤလၢနဘီမုၢ်တၢ်ဒိၣ်ထီၣ်လဲၤထီၣ်အဂီၢ်, ဒီးတကးဒံးဘၣ် နကမူက့ၤအီၤဆူနဂီၢ်ထံးမဲာ်ညါ, ဒီးဒ်မိၢ်ပၢ်သ့ၣ်တဖၣ်အးလီၤတ့ၢ်လံဝဲနစုပူၤအသိးန့ၣ် ပၢ်သးဘိ စးလၢမုၢ်တနံၤခါဆူညါ ကမ့ၢ်ဒ်သိးဖီဖိတဖီလၢလီၤအဲၣ်လီၤကွံအသိး, ဒီးကမ့ၢ်ဒ်သိးဖိမုၣ်ဖိတဂၤလၢ နပာ်အီၤလၢဖီကရၢၢ်အသိးန့ၣ် ပှၤကထံၣ်ဘၣ်အီၤဒီး ပှၤကန့ၢ်ဘၣ်က့ၤတၢ်ကွ့ၢ်ခီၣ်က့ၤ, ပှၤကနၢ်ဟူဘၣ်အီၤဒီး ကနၢ်ဟူဘၣ်တၢ်အဂီၢ်ပသ့အီၤတနံၤအံၤ ဆၢဖုစိဖိပဆိၣ်ဂ့ၤလၢကစၢ်ခရံာ်လီၤ. ဆိၣ်ဂ့ၤက့ၤအီၤလဲၤတၢ်ဒီးပၢဆှၢခရံာ်တၢ်သူလီၤဘၣ်က့ၤအီၤဒ်တၢ်ဘၣ်သးစံးဘျုးနၤလီၤပၢ်ဧၢ. ဒ်န့ၣ်အသိးန့ၣ် အဝဲသ့ၣ်ဟံၣ်ဖိဃီဖိဒူၣ်ဖိထၢဖိတၢ်လိၣ်ဘၣ်ဖဲန့ၣ် နထံၣ်ဒီးနသ့ၣ်ညါန့ၣ်လီၤ. ဒ်ဖိမုၣ်ဖိ ဖိခွါဖိလွံၢ်ဂၤနဆိၣ်ဂ့ၤအသိးန့ၣ် အဝဲသ့ၣ်ဟံၣ်ဖိဃီဖိကိးဂၤဒဲး နကဆိၣ်ဂ့ၤကန့ၢ်ဘၣ်တၢ်ဆိၣ်ဂ့ၤကန့ၢ်ဃီ, စးလၢမုၢ်တနံၤခါဆူညါတၢ်ဆိၣ်ဂ့ၤကလူလီၤဂာ်လၢဟံၣ်ဖျၢၣ်ဟီၣ်ခိၣ်တကီၢ်အံၤဒီး တၢ်လၢအဝဲသ့ၣ်ဖံးတၢ်မၤတၢ်ခဲလၢာ် ကဘၣ်ဆိၣ်ဂ့ၤပှၤကိးဂၤဒဲး ကဘၣ်ဆိၣ်ဂ့ၤပှၤကိးဂၤဒဲးအီၤဆိၣ်ဂ့ၤတက့ၢ်. ပစံးဘျုးနၤဒီးအးလီၤက့ၤဖိမုၣ်ဖိခွါသ့ၣ်တဖၣ်ခဲလၢာ်အသးသမူလၢနစုပူၤ ပှၤကိးဂၤဒဲးအသးသမူလၢနစုပူၤ ပဃ့တၢ်ခဲလၢာ်ထဲပၢ်ကစၢ်ခရံာ်မံၤလီၤပၢ်ဧၢ. အၤမ့ၣ်.